ကဲ ဒီပုၢ်ဒီဝဲၢ် ဝဲဟဲအီၣ်တကိးမ့ၤတဝၤနီၤဝဲ, ပှၤမ့ၢ်လၢ သ့ၣ်ခီၣ်မ့ၢ်ဒီး, လၢညၣ်ဒၢ, အဝဲလဲၤသိး, လၢထီၣ်ဃံလၢ သီခါသၣ်, ဝဲမိၢ်ကတိၢ်စီၤလ့, မိၢ်ကတိၢ်အဝဲလါစ့ဖီ, ဝံၣ်မး ဒီပုၢ်ဒီဝဲၢ်ဧၢ, ဝဲတဲလါစ့ဖီ အခံဘၣ်, အခံနဘၣ်, အအိၣ်လၢတၢ် နမ့ၢ်ဝံၤလံ, မၤက့ၤခါတနံၤမး, กำลังกิน စီၤလ့မိၢ်တိၢ်ဝဲ, မိၢ်ကတိၢ်ဒီပုၢ် အဖျါကနၤ, ဖျါဒီးဖျါမ့ၢ်သးတလၢာ်ဝဲ အကဘၣ်ကစးတဖျါဒီးဖျါစုဒီးတၢ်, ဝဲဒီးဝံကနၤ, ပာ်ဝဲလၢတၢ်ဖီလာ်န့ၣ်, လၢနကဲ, လၢနကဲ, ဒၣ်အီၤလၢယဲ, အီၣ်မ့ၢ်န့ၣ်ဘၣ်. လၢမၤမ့ၢ်လိၣ်ဒီး, အိၣ်ဒီး, မ့ၢ်အိၣ်ဒီး, မ့ၢ်အိၣ်ဒီး, မ့ၢ်ကဲနက့ၤဖျါတၢ်သူဒ်လဲၣ် နက့ၤယူၤလၢကပၢၤပူၤဘၣ်. အမ့ၢ်တယၤ, တၢ်တၢ်လၢလၢတၢ်တၢ်, တၢ်ထံၣ်ဘၣ်, ဝဲတၢ်, မ့ၢ်, နီၢ်ဘျီမိၢ် လဲၤယီၢ်ဘုသးတပၢၤန့ၣ် ယဟဲက့ၤဒိကိၢ်ဒီးနၤ ယအီၣ်မ့ၢ်ဆ့ၣ်ထီၣ်ဒ် ဘၣ်လူၤကလဲၤကၠီလီၤ. န့ၣ်ဆံၣ်လဲၤကၠီ, ဘုသးလီၤန့ၣ် ပှ့ၤအီၣ်မၤတ့ၢ်ဘၣ်. เป็นที่เข้าสารเนี่ย အတၢ်န့ၣ် ပစိဝဲ ပစိဝဲ အဝဲ ဘုသးဒီးပံသးဒီး အဝဲ ข้าวแข็งเดียว ข้าวแข็งไม่เหลือ ဘၣ်လၢယအီၣ်တၢ်မကိၢ်န့ၣ် ယအီၣ် ခီမလံန့ၣ် အီၣ်က့ၤမ့ၢ်လၢအလီၤလၢအသီ ခီမလံန့ၣ် အီၣ်လၢတအါဘၣ်, အီၣ်လၢအါဘၣ်, နီၢ်ဘုကစၢ်မၤအီၣ်န့ၣ် က့ၤအီၣ်ဝဲ, အီၣ်လၢ ပှ့ၤအီၣ်ကဒါဘုလၢဝဲဆၢဝဲနီတဘ့ၣ်လၢၤ. တၢ်ယၤနီတမံၤကၠိဘၣ်တၢ်န့ၣ်, ယဖီဒၣ်ဒီး တဲလီၤဘၣ်တၢ်အီၣ်မ့ၤ အမ့ၢ်ခုၣ်လီၤယခါဒိၣ်မးဒီး, ဘၣ်နကိာ်ပူၤဟးဂီၤန့ၣ် ဘၣ်ဟးအီၣ်ဝဲတၢ်ဒီး, ဘၣ်ဝဲတၢ်ခါနကိာ်ဝဲ ဘၣ်ကိၢ်ကိၢ်လၢၤလၢၤယါ, က့ၤန့ၣ်, အကဲမလါယါစၢ်, လၢယါစၢ်လၢ, အမ့ၢ်ဝံသ့ၣ်လၢမုၢ်ဆါ, အိၣ်လၢ, အဝဲသ့ၣ်ဝဲကိၢ်, အဝဲသ့ၣ်ဝဲကိၢ်မုၢ်လံ, အိၣ်လၢ, အိၣ်လၢ, ကိၢ်လၢဝဲ ဟဲကိၢ်နၢ်, တမုာ်ဒီး, မ့ၢ်တ, အဝဲ 170 ခါန့ၣ်, စီၤလ့န့ၣ် 170, စီၤလ့တတိၢ်န့ၣ် ယဝံဒိးလံ. စ့ၢ်ကီးတခါန့ၣ် ဟဲဒိၣ်, ယအီၣ်မုၢ်သၣ်ကဲလီၤ ဘၣ်ပူၤလၢ, ယအီၣ်သၣ်တဆၢ, အမ့ၢ်, အဝဲန့ၣ်ခဲလၢာ်, အတၢ်န့ၣ် အတၢ်ဝံၤမး, အဝဲ, အမ့ၢ်မၤအါထီၣ်, အမ့ၢ်မၤခိၣ်ဖ့, အဝဲ, မ့ၢ်အါကဲ, ခိၣ်ဖ့န့ၣ် အဝဲ, ကိးယၤကဲ, အဝဲဒၣ်, မၤသးဝံၣ်ဒိကဲဝဲ, ပှၤဟဲနမံၤလီၤလၢနအီၣ် မၤတဘၣ်က့ၤနပျၢ်မးဝဲယဝဲဒီး, တၢ်အီၣ်ဒံး, ဖုခွါပံမးနီၤ, ဖုခွါပံဝဲ, အရိၣ်ဆၣ်ခးလၢခးဝဲ, အရိၣ်ဆၣ်မ့ၢ်ခးလၢဝံၣ်ဒိၣ်, တၢ်န့ၣ်ဝံၣ်လီၤ, အီၣ်ဒၣ်မံၤ, မၤကဲလၢ်, လၢစ့ဖီမၤ, လၢစ့ဖီမၤဒၢၣ်ထီၣ်လံနၤဝဲ, လၢစ့ဖီထူထးခိၣ်ဘ့ၣ်လံဧါ, စးယွၤလၢစီၤလ့ကထူထးခိၣ်ဘ့ၣ်ဧါ, စီၤလ့ဒၣ်ဟဲက့ၤ, စီၤလံတၢ်ခါန့ၣ် ဘိၣ်ကအီၣ်ဝါဝါကီး အမ့ၢ်ဒီး ပုၢ်ဒီးဝဲၢ်ယၤဝံၣ်မး ဒီပုၢ်ဒီဝဲၢ်နီၤ, တဲနကီၢ်ကး, ဘၣ်ဂၤစီၤလံမိၢ်တိၢ်ဝံၣ် ဘၣ်ဂၤလၢစ့ဖီမိၢ်တိၢ်ဝံၣ်တဲဝဲ. ကနၣ်ဘၣ်ဒီး မ့ၢ်ဖီဘၣ် ယသိးလၢတၢ်အီၣ်လၢပှၢ်ပူၤန့ၣ်နီၤ ဝံၣ်ဒိၣ်, ကသိးလၢတၢ်ဖိတၢ်လံၤညၣ် အီၣ်ဝံၤတၢ်လၢ နဖီဒၣ်ယၤ နဟးအီၣ်ကွၢ်လၢပှၢ်ပူၤမး, တလံနၤဘၣ်မ့ၢ် ပှၤကညီလွံၢ်ဂၤမ့ၢ်ယဲၢ်ပူန့ၣ် နအီၣ်တဘျဲဘၣ်. ပှၤကညီဂၤပှဲၤယဲၢ် နအီၣ်တဘျဲဘၣ်ဝဲလဲၣ်. ယတဲနၤ မ့ၢ်တပၢလၢန့ၣ်န့ၣ်ယဲၢ် နဖီယဲၢ်ပှဲၤထး ပှၤကညီလွံၢ်ဂၤန့ၣ် တဝံၣ်ဘျ့ဒီးပှၤတဂၤ. သီခါသၣ်လၢထိးဃံနီၤ တၢ်ဃုာ်ထံ, ဝံၣ်မး ဝံၣ်မး. မ့ၢ်အီၣ်က့ၤယိၤ မ့ၢ်အီၣ်က့ၤဝဲဟဲကဲ ပှၤအဝဲ ယနီၢ်ပှၢ်တ့ထီၣ်စုလီၢ်ဝံၣ်မးနီၤ. မ့ၢ်ယတဲဒၣ်သး အဘျၢၣ်လၢမုၢ်ကီးအမၤလဲၣ်, အဘျၢၣ်လၢအတၢ်ထီၣ်တဲအီၤလီၤဒီး ယၤယတၢ်ဒီး ဘၣ်လီၤ, တဘူၣ် အဘျၢၣ်တန့ၢ်ဘၣ်ဃီ, တဲဒၣ်မုၢ်ကွၢ်လီၤလၢနလီၤခိၣ်မုၢ်သၣ်လဲၣ် တၢ်ဒိၣ်တၢ်ပိာ်ခွါ နၢ်သးမုာ်ဒိၣ်န့ၢ်မုၢ်သၣ်နီၢ်မုၢ်သၣ်တဘူၣ်, လီၤတၢ်ဆူၣ်သူၣ်ဘၣ်ဝဲ. ယမ့ၢ်ကဲမ့ၢ်ဒီး ယဲဒီး ယတလဲၤမၤကၢ်ဘၣ်, ယကအီၣ်လီၤခီခီ, လီၤလီၤမၤဒၣ်, လီၤလီၤမၤဒၣ်, မၤဒၣ်လီၤ, တၢ်လီၤမ့ၢ်ကလီၤမ့ၢ်တၢ်လီၤမ့ၢ်ကလီၤမ့ၢ်လီၤ ဘၣ်တဲကပာ်ဆါဘၣ်ဆူလဲၤပူၤလီၤ, ပညီ ဖဲအနီၢ်တဲနၤန့ၣ် တၢ်ဖိဘ့ၣ်ကဆးလီၤ မၤဒၣ်ဝဲဖိဝဲဒီး ပဒါ အဝံၤဧါ, ဝံၤနီၤ ထံဆၢမးနီၤ. ဒီပုၢ်ဒီဝဲၢ်တၢ်ဖံးညါဒီး ကဲပအီၣ်မ့ၤအီထံဝံၤလံနီၤ, ကဲကမၤကတၢၢ်အံၤသုဒုးဖဲလီၤ ဒီပုၢ်ဒီဝဲၢ်နီၤ, တၢ်ဘျုးအိၣ်ဆူၣ်ချ့ကိးဂၤ, တၢ်ဘျုးလီၤ ဒီပုၢ်ဒီဝဲၢ်နီၤ.